လံာ်စီဆှံအဆၢဖိတဖၣ်ဘၣ်ဃးဒီး ယ့ၣ်ၡူးအတၢ်ဒိးဘျၢန့ၣ် မ့ၢ်တၢ်ဒိးဘျၢလၢသးစီဆှံ. မးသဲအဆၢဒိၣ် 3 အဆၢဖိ 16 တုၤလၢ 17, ဒီးယ့ၣ်ၡူးဒိးဘျၢအသးဝံၤဒီး, လဲၤထီၣ်တကီၢ်ခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးယူၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. တၢ်မၢဖိမၤတၢ်အဆၢဒိၣ် 1 အဆၢဖိ 5, အဂ့ၢ်ဒ်အံၤ, စီၤယိၤဟၣ်ဘျၢတၢ်လၢထံကျါ, မ့မ့ၢ်ဆူညါတအါနံၤအါသီဘၣ်ဒီး, သုကဒိးဘျၢသုသးလၢသးစီဆှံအပူၤလီၤ. ယိၤဟၣ်အဆၢဒိၣ် 1 အဆၢဖိ 32 တုၤလၢ 33, ဒီးစီၤယိၤဟၣ်အုၣ်အသးဒီးစံးဝဲဒၣ်, ယထံၣ်သးန့ၣ် ဟဲလီၤလၢမူခိၣ်ဒ်ထိၣ်လွံၢ်အသိး, ဒီးအိၣ်ဝဲဆိးဝဲလၢအလိၤလီၤ. ဒီးယဲဒၣ်အံၤ, ယတသ့ၣ်ညါဘၣ်အီၤဘၣ်. မ့မ့ၢ်ပှၤလၢအမၢယဟဲဘျၢတၢ်လၢထံကျါတဂၤ, အဝဲဒၣ်စံးဘၣ်ယၤ, ပှၤလၢနထံၣ်သးန့ၣ်ဟဲလီၤ, ဒီးအိၣ်ဝဲဆိးဝဲလၢအလိၤ, အဝဲတဂၤန့ၣ် ကဘျၢတၢ်လၢသးစီဆှံအပူၤလီၤ. တၢ်မၢဖိမၤတၢ်အဆၢဒိၣ် 19 အဆၢဖိ 2 တုၤလၢ 7, ဒီးစံးဘၣ်အီၤ, ဖဲသုစူၢ်က့ၤနာ်က့ၤတၢ်န့ၣ်, သုဒိးန့ၢ်သးစီဆှံစ့ၢ်ကီးဧါ. ဒီးအဝဲသ့ၣ်စံးဘၣ်အီၤ, တဒိးန့ၢ်ဘၣ်. ဒီးသးစီဆှံအိၣ်န့ၣ် ပတနၢ်ဟူဘၣ်. ဒီးအဝဲဒၣ်စံးဘၣ်အီၤ, မ့မ့ၢ်ဒ်န့ၣ်ဒီး မ့ၢ်သုဒိးဘျၢသုသးဆူမနုၤတမံၤအပူၤလဲၣ်. ဒီးအဝဲသ့ၣ်စံးဝဲဒၣ်, ဆူစီၤယိၤဟၣ်အတၢ်ဘျၢအပူၤလီၤ. ဒီးစီၤပီလူးစံးဝဲဒၣ်, မ့ၢ်မၤစီၤယိၤဟၣ်ဘျၢတၢ်လၢတၢ်ဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသး, ဒီးစံးဘၣ်ပှၤဂီၢ်မုၢ်, လၢအဘၣ်စူၢ်က့ၤနာ်က့ၤပှၤဟဲလၢအလီၢ်ခံတဂၤ, ဒ်ပစံးတၢ်အသိး, ယ့ၣ်ၡူးခရံာ်လီၤ. ဒီးအဝဲသ့ၣ်နၢ်ဟူတၢ်ဒီး, ဒိးဘျၢအသးဆူကစၢ်ယ့ၣ်ၡူးအမံၤအပူၤလီၤ. ဒီးစီၤပီလူးပာ်အစုလၢအလိၤဒီး, သးစီဆှံဟဲလီၤလၢအလိၤ, ဒီးအဝဲသ့ၣ်ကတိၤတၢ်လၢတၢ်အပျ့ၤတဖၣ်, ဒီးကတိၤတၢ်လၢဝံအကျိၤလီၤ. ဒီးပှၤကညီခဲလၢာ်န့ၣ် အိၣ် 12 ဂၤဃၣ်ဃၣ်လီၤ. မးသဲအဆၢဒိၣ် 3 အဆၢဖိ 11, ယဲဒၣ်အံၤ ယဘျၢသုလၢထံကျါလၢတၢ်ပီၢ်ယၢ်လီၤက့ၤပသးအဂ့ၢ်လီၤ. မ့မ့ၢ်ပှၤဟဲလၢယလီၢ်ခံတဂၤသ့န့ၢ်ယၤတက့ၢ်လီၤ. ဖဲယကစိာ်အခီၣ်ဖံးဒီး, ယတကြၢးဘၣ်လီၤ. အဝဲဒၣ်ကဘျၢသုလၢသးစီဆှံဒီးလၢမ့ၣ်အူအပူၤလီၤ. တၢ်မၢဖိမၤတၢ်အဆၢဒိၣ် 11 အဆၢဖိ 15 တုၤလၢ 16, ဒီးယစံၣ်တဲၤတဲလီၤသီတၢ်အဖၢမုၢ်ဒီး, သးစီဆှံလီၤဘၣ်လၢအလိၤ, ဒ်လၢပလိၤလၢသီအသိးန့ၣ်စ့ၢ်ကီးလီၤ. ဒီးယသ့ၣ်နီၣ်ထီၣ်ကစၢ်အတၢ်ကတိၤလၢအစံးဝဲဒၣ်, စီၤယိၤဟၣ်ဘျၢတၢ်လၢထံကျါလီၤ. မ့မ့ၢ်သုဝဲဒၣ်အံၤ, သုကဒိးဘျၢသုသးလၢသးစီဆှံလီၤ. တၢ်မၢဖိမၤတၢ်အဆၢဒိၣ် 8 အဆၢဖိ 14 တုၤလၢ 17, ဒီးတုၤပှၤတၢ်မၢဖိလၢယရူၤၡလ့ၣ်အပူၤ, နၢ်ဟူလၢပှၤစၤမရံဖိတူၢ်လိာ်ယွၤအကလုၢ်အကထါဒီး, မၢစီၤပ့းတရူးဒီးစီၤယိၤဟၣ်လဲၤဆူအအိၣ်လီၤ. ဒီးအဝဲသ့ၣ်ဟဲလီၤ, ဒီးဘါထုကဖၣ်တၢ်လၢအဂီၢ်ဒ်သိးအကဒိးန့ၢ်သးစီဆှံလီၤ. အဂ့ၢ်ဒ်အံၤ, သးစီဆှံန့ၣ်တဟဲလီၤဒံးဘၣ်လၢအလိၤနီတဂၤဘၣ်. ထဲအဒိးဘျၢအသးဆူကစၢ်ယ့ၣ်ၡူးအမံၤအပူၤဧိၤလီၤ. တုၤနုၤတစုပာ်အစုလၢပှၤတဖၣ်န့ၣ်အလိၤဒီး, အဝဲသ့ၣ်ဒိးန့ၢ်သးစီဆှံလီၤ. လူၤကၣ်အဆၢဒိၣ် 3 အဆၢဖိ 16, စီၤယိၤဟၣ်ကတိၤဆၢပှၤခဲလၢာ်ဒီးစံးဝဲဒၣ်, တၢ်လၢယၤအံၤ ယဘျၢသုလၢထံကျါလီၤ. ဘၣ်ဆၣ်ဒီးပှၤဟဲဝဲတဂၤန့ၣ် သ့န့ၢ်ယၤတက့ၢ်လီၤ. ဖဲယဃ့ၢ်လီၤအခီၣ်ဖံးပျံၤန့ၣ်, ယတဂ့ၤတဘၣ်ဘၣ်. အဝဲဒၣ်ကဘျၢသုလၢသးစီဆှံဒီးမ့ၣ်အူအပူၤလီၤ. ယိၤဟၣ်အဆၢဒိၣ် 3 အဆၢဖိ 5 တုၤလၢ 6, ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ် မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 1 တုၤလၢ 4, ဒီးဖဲဘူး 50 အမုၢ်နံၤပှဲၤထီၣ်ဝဲဒီး, အဝဲသ့ၣ်ခဲလၢာ် အိၣ်ဝဲအသးတဖျၢၣ်ဃီ လၢအလီၢ်တပူၤဃီလီၤ. ဒီးတၢ်သီၣ်လီၤဝဲသတူၢ်ကလာ်လၢမူခိၣ်, ဒ်ကလံၤမုၢ်ဟဲသီၣ်ဝဲအသိးန့ၣ်, ဒီးမၤပှဲၤထီၣ်ဟံၣ်လၢအဝဲသ့ၣ်ဆ့ၣ်နီၤအိၣ်ဝဲလၢအပူၤ ဒီဖျၢၣ်ညါလီၤ. ဒီးတၢ်အပျ့ၤတဖၣ်နီၤဖးလီၤအသးအိၣ်ဖျါထီၣ်လၢအီၤ, ဒ်မ့ၣ်အူလၢ်အသိး, ဒီးဆီၣ်လီၤလၢပှၤတဖၣ်န့ၣ်အလိၤစုာ်စုာ်လီၤ. ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢပျ့ၤအဂၤတဖၣ်, ဒ်သးန့ၣ်ဒုးကတိၤအီၤအသိးလီၤ. တၢ်မၢဖိမၤတၢ်အဆၢဒိၣ် 10 အဆၢဖိ 44 တုၤလၢ 46, ဒီးစီၤပ့းတရူးကတိၤတၢ်အဖၢမုၢ်ဒီး, သးစီဆှံလီၤဘၣ်လၢကယဲၢ်ပှၤလၢအနၢ်ဟူတၢ်ကတိၤန့ၣ်အလိၤလီၤ. ဒီးပှၤဒိးတၢ်ကူၣ်တရံးလၢအစူၢ်က့ၤနာ်က့ၤ လၢဟဲဒီးစီၤပ့းတရူးတဖၣ်န့ၣ် ပာ်အသးကမၢကမၣ်လၢသးစီဆှံဂၢ်လီၤအသးလၢပှၤကလုာ်တဖၣ်အလိၤန့ၣ်အဃိလီၤ. အဂ့ၢ်ဒ်အံၤ, နၢ်ဟူပှၤတဖၣ်န့ၣ်ကတိၤတၢ်အကလုာ်ကလုာ်, ဒီးစံးထီၣ်ပတြၢၤယွၤလီၤ. တၢ်မၢဖိမၤတၢ်အဆၢဒိၣ် 10 အဆၢဖိ 47 တုၤလၢ 48, တုၤနုၤတစုစီၤပ့းတရူးကတိၤဆၢတၢ်, ပှၤလၢအဒိးန့ၢ်သးစီဆှံဒ်ပဝဲအသိးတဖၣ်အံၤ, ဒ်သိးအသုတဒိးဘျၢအသးတဂ့ၤဒီး, ပှၤတြီထံသ့တဂၤဂၤဧါ. ဒီးမၤလိာ်ဝဲ, ဒ်သိးအဝဲသ့ၣ်တဖၣ်န့ၣ် ကဒိးဘျၢအသးလၢကစၢ်အမံၤလီၤ. တုၤနုၤတစုပှၤဃ့ကညးအီၤဒ်သိးအကအိၣ်ကဆိးအနံၤအသီတနီၤနီၤလီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 41, မၤသးဒ်န့ၣ်ဒီးပှၤလၢအတူၢ်လိာ်အကလုၢ်တဖၣ်န့ၣ် ဒိးဘျၢအသး, ဒီးတၢ်လၢမုၢ်တနံၤန့ၣ် တၢ်ပာ်ဖှိၣ်ပှၤ 3000 ဃၣ်ဃၣ်လီၤ. ကလၤတံအဆၢဒိၣ် 3 အဆၢဖိ 27, အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်ခရံာ်လီၤ. ရိမ့ၤအဆၢဒိၣ် 6 အဆၢဖိ 3 တုၤလၢ 4, ဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ, ပဝဲဒၣ်အံၤ, ပဒိးဘျၢပသးဆူအတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. မၤသးဒ်န့ၣ်ဒီး, ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဘျၢအဃိ, ဒ်သိး, ဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤလၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီ, ဒ်န့ၣ်အသိးစ့ၢ်ကီးလီၤ. 1 ကရံၣ်သူးအဆၢဒိၣ် 12 အဆၢဖိ 13, အဂ့ၢ်ဒ်အံၤ, ပဝဲဒၣ်အံၤ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, လၢသးတမံၤဃီပဒိးဘျၢပသးခဲလၢာ်ဆူနီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီအပူၤခဲလၢာ်လီၤ. တၢ်မၢဖိမၤတၢ်အဆၢဒိၣ် 4 အဆၢဖိ 31, ဒီးဘါထုကဖၣ်တၢ်အဖၢမုၢ်ဒီး, အအိၣ်ဖှိၣ်ရိဖှိၣ်အလီၢ်န့ၣ်ဟူးဝးဝဲ, ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံဒီးစံၣ်တဲၤတဲလီၤယွၤအကလုၢ်အကထါလၢအသးခူတလ့ၢ်လီၤ. မၢ်ကူးအဆၢဒိၣ် 1 အဆၢဖိ 7 တုၤလၢ 8, ဒီးစံၣ်တဲၤတဲလီၤတၢ်ဒီးစံးဝဲဒၣ်, ပှၤဟဲလၢယလီၢ်ခံတဂၤန့ၣ် သ့န့ၢ်ယၤတက့ၢ်လီၤ. အဝဲဒၣ်န့ၣ် ယသကူးလီၤယသးဒီးဃ့ၢ်လီၤကွံာ်အခီၣ်ဖံးအပျံၤန့ၣ် ယတဂ့ၤတဘၣ်ဘၣ်. ယဲဒၣ်အံၤ ယဘျၢသုလၢထံကျါလီၤ. မ့မ့ၢ်အဝဲဒၣ်န့ၣ် ကဘျၢသုလၢသးစီဆှံအပူၤလီၤ. ယိၤဟၣ်အဆၢဒိၣ် 20 အဆၢဖိ 21 တုၤလၢ 22, မၤသးဒ်န့ၣ်ဒီးယ့ၣ်ၡူးစံးကဒီးဝဲ, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဒ်ယပၢ်မၢလီၤယၤအသိးန့ၣ်, ယမၢလီၤသုစ့ၢ်ကီးလီၤ. စံးတၢ်န့ၣ်တဖၣ်ဝံၤဒီး, သးသဖိထီၣ်လၢအလိၤ, ဒီးစံးဘၣ်အီၤ, ဒိးန့ၢ်သးစီဆှံတက့ၢ်. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 38, ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤ, လၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. ကလီးစဲအဆၢဒိၣ် 2 အဆၢဖိ 12, ဒီးသုဘၣ်ခူၣ်လီၤကွံာ်ဃုာ်ဒီးအီၤလၢတၢ်ဒိးဘျၢန့ၣ်လီၤ. လၢအဝဲန့ၣ်အပူၤ သုဘၣ်တၢ်ဂဲၤဆၢထၢၣ်ဃုာ်စ့ၢ်ကီးဒီးအီၤလၢတၢ်နာ်ဘၣ်ဃးဒီးယွၤအတၢ်မၤတၢ်လၢအမၤဂဲၤဆၢထၢၣ်က့ၤအီၤလၢတၢ်သံန့ၣ်လီၤ. 1 ပ့းတရူးအဆၢဒိၣ် 3 အဆၢဖိ 21, လၢအဝဲန့ၣ်အဒိအတဲာ်တၢ်ဒိးဘျၢပသးအုၣ်က့ၤခီၣ်က့ၤစ့ၢ်ကီးပှၤခဲကနံၣ်အံၤ, တမ့ၢ်ဘၣ်တၢ်ပာ်ကွံာ်ပဖံးပညၣ်အတၢ်ဘၣ်အၢဘၣ်. မ့ၢ်ပသးသ့ၣ်ညါဒၣ်တၢ်အဂ့ၤအမံသူၣ်မံသးဘၣ်ဃးဒီးယွၤလၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤအဃိလီၤ. မးသဲအဆၢဒိၣ် 28 အဆၢဖိ 19 တုၤလၢ 20, မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အၤမ့ၣ်. တံတူးအဆၢဒိၣ် 3 အဆၢဖိ 5 တုၤလၢ 7, မ့ၢ်ဒ်အတၢ်သးကညီၤဒၣ်ဝဲအသိးန့ၣ်, အဝဲဒၣ်အုၣ်က့ၤခီၣ်က့ၤပှၤလၢတၢ်သ့စီဘၣ်ဃးဒီးပအိၣ်ဖျဲၣ်ကဒီးတစု, ဒီးတၢ်မၤက့ၤပနီၣ်သီလၢသးစီဆှံ, လၢအလူလီၤဂၢ်လီၤအီၤလၢပလိၤထူထူတီတီ, လၢတၢ်အုၣ်က့ၤခီၣ်က့ၤပှၤယ့ၣ်ၡူးခရံာ်အဃိ, ဒ်သိးပဘၣ်တၢ်ပာ်တီပာ်လိၤပှၤလၢအဘျုးအဖှိၣ်သတးဒီး, ပကကဲပှၤန့ၢ်ဘၣ်သါတၢ်, ဒ်တၢ်မုၢ်လၢ်တၢ်မူအထူအယိာ်အသိးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.